ကလဲၤဟးလၢ စဲးမီၣ်လဲၤကွၢ်ဒီးပှၤကးနီၤ. Good job. နထံၣ်ဘၣ်ပနီၣ်ဘျီဧါ. ပှၤမၤကဲမ့ၢ်အိၣ် နဲနၢၣ်ပျဲၤဒီး နဲနၢၣ်ပျဲၤဒီးတဝံၣ်န့ၣ်, ဒီးဖဲဒီးဖဲ ပှၤသးဖိမး, လိာ်ကွဲထံၣ်ဒီးတၢ်ဒီဟီဒီး ပှၤဒီဒူၣ်ထံကး, ယၤကဒါမ့ၢ်, မ့ၢ်ထိၣ်ဒ့ၣ်ဒံးဆ့လံ, အဝဲဒၣ်, ကၠီသဒါ, ပှၤ, အလံ, ကၠီဝဲ, မ့ၢ်တအီဘၣ်, အီကဲလီၤ, မ့ၢ်ဟီသ့ကဒိၣ်ဒိၣ်, ကိးတၢ်ကဲ, အီမံၤတဘဲဘၣ်, မံၤအီလၢနီၢ်ဆံးခါလံဒီး, ပဒုးမံၤတဘျီ, အီမံၤတဘျီ, လဲၤလီၤနီၢ်တၢ်တဘ့ၣ်လီၤဝဲ. စးဘၣ်ဒ်အမ့ၢ်ကးဝဲဒီး, အညါဒီဒူၣ်အံၤ, ကးဒီး, နကးယီဖးတဂ့ၤ မၤကးလၢမ့ၢ်လီၤ, အိၣ်တ့ၢ်မ့ၢ်, ဒ်သိးအကဲဒီးဝဲကီးဝဲမၤလံ, မၤသီ, ကဲဖးန့ၣ် ကးတလိၤ, တၢ်ကလဲၤလဲၤလဲၤ အမ့ၢ်လဲၤ, တၢ်ညါကးလၢကအီၣ်ဘၣ်ဆံးလၢတမီၢ်တထံၣ်လံဒီး, ပှၤညီဒီးအီၣ်ဘၣ်နီတဘျီဒီး သုကးယါလဲၣ်, ပတ့ၢ်လီၤခဲအံၤဒီး, သုကးတမီၢ်တထံၣ်လံဒီး ပှၤညီပှ့ၤသးဝဲ ပှၤအီၣ်ပှဲၤလီၤဝဲ ဖဲလီၤဘဲပှၤအီၣ်ပှဲၤဖဲလၢမံၤ, လီၤတၢ်ကးသုဘၣ်က့ၤဝံၤလီၤဒီး, မ့ၢ်ဒီး, ယ comment ဒၣ်, တၢ်ညါကဲအံၤ, ဟဲလံ, တဝဲ ဟးကွၢ်လၢပှၤကွၢ်တၢ်လၢပှၤဘျီ, လၢကွၢ်, ကိ, တဒိလံ, လၢကွၢ်ဒီး, ဆိကမိၣ်လံဘၣ်, လၢကွၢ်ဒီးလ့, ကျဲအိၣ်ယၤ, ကွၢ်လၢလ့ကပၤ, ကွၢ်ဘံထလီၢ်နလီၤတဲာ်နဃံကးကွဲကးကၠီ, လဲၤဒီဖျဲး, ဘံထလီၢ်, တယုၢ်လၢဒီးပှၤ, ကွၢ်ခိၣ်ထီလီၤလီၤတကဲမ့ၢ်နီၤ, တၢ်ကစီၣ်ပျၢ်အီၤလၢဘၣ်ဃီ, ဖဲမ့ၢ်ထးလံ ထးလံပာ်ထးသ့အဝဲမ့ၢ်, ထးလၢန့ၣ် ပိာ်ခွါပိာ်ခွါဒီးလီၤယဲလဲၣ်, ဖဲမ့ၢ်ထးတုၤလံ, ကွၢ်လံဖးထီ ဖဲမ့ၢ်လံဖးထီထံဧါ, စကဲရံဧါ, မုၢ်ကနဲစကဲရံ အမဲရကၤထံၣ်သ့ဝဲဒၣ်တဘျီ သ့ဝဲဒၣ်ထံၣ်ဝဲခဲတဘျီ သ့ဝဲဒၣ်, သ့ဝဲဒၣ်ခီၣ်ဒံးဒီဒူၣ်ဝဲဟါ, လၢလၢလီၢ်ခီၣ်ထံးကလီၤလံ, လၢဘ့ၣ်ဘၣ်ဃိ, ယလဲၤပိာ်ဖိတမီၤလံဒီး သုကးတမံၤဧါ, နီၢ်ဝံၤလံဧါ, တမံၤဒီး တမံၤဒီးအီၤဒံးဝဲ လၢပကလိၤန့ၣ် ပကလိၤ, တၢ်အီၣ်, တၢ်အီၣ်စိပြး အီၣ်တကဲအီၣ်တကီလၢနီၤ, တလဲၤနီၤဘဲဒ်, အမ့ၢ်န, တၢ်သ့, တၢ်သ့ဒီးအီထံလီၤ ဖဲကးလီၤထံလီၤန့ၣ်န့ၣ် တၢ်ညၣ်ကးတၢ်တိာ်, သး, စိ, တကးတၢ်ဒီးလၢမူလံ, ဘၣ်ဂီၤလံ, ပှၤ, ပျဲလီၤအံၤ, ဘဲဝဲဒ်လဲၣ်, တၢ်လိၣ်ယဲၢ်, နနီၤ, ပကးတၢ်ဖိ, ပကးတၢ်ဖိဘၣ်မ့ၢ်ဒ်လၢတပှဲၤကီးဝဲပာ်လီၤ, အမ့ၢ်သူၣ်သီလီၤ, ပှၤဖိလၢလၢကဝီၤလီၤ, လၢဆိလၢကျဲ, မ့ၢ်လၢတၢ်ဃိ ဝဲဒီဒူၣ်ဟဲကးဒီးအိၣ်တကးနီၤ, ဝဲဟး exercise နီၤ လီၤမးကၠီန့ၣ်အိၣ်နီတဂၤလီၤ, အိၣ်ဒီးမံနီၤ တဒီးလၢ တၢ်ညါကး, ညါဒီးနီတဂၤလီၤ. တၢ်ဒိန့ၣ်ဒိယၤနုၤပူၤယဲ တၢ်ကိၢ်တၢ်ဂီၤမး တနံၤအံၤဝဲကးတၢ်ဟဲဘၣ်တီၢ်တၢ်နီတဂၤဒီးအီၣ်တၢ်တကဲတၢ်ကိၢ်, မ့ၢ်တၢ်အီၣ်လဲၣ်, မ့ၢ်ဟဲလီၤ welcome, နမ့ၢ်ယလဲၤလၢဖိသၣ်မုၣ်ဒီးဘှး နမ့ၢ်တန့ၢ်ဘၣ်, ဘၣ်ဒီးဘၣ်, welcome welcome, ပျးဝဲဒီး Coca-Cola ထံဒီး Coca-Cola ထံဒီးထီညါကါ, ထီလီၤမ့ၢ်, အီၤလၢအဆံဖိလိၤဒီး နီၤ, နအံၤဒီးကွၢ်တလိၤယဲ, ခီကွၢ်ဘၣ်တၢ် ခီကွၢ်ဖးယံာ်လံ, ဝံၤဒီးမ့ၢ် နထးခိၣ်ဆူၣ်န့ၣ် ရ့နမိၢ်ဆူၣ်နၤကၢ်လဲၣ်, ဂီၤလဲၣ်, ကးထံဆါဒီး, ထံဆါ, အဒိဆါမုၢ်ကွၢ်, ဘၣ်အီၤနဘၣ်ထီၣ်တၢ်ဆံးမူမူနီၤနီၤ, ပကးဒီးမံၤဒိၣ်လၢ ပမၤအီၣ်ယဲၢ်ဆံးဒီးတဂၤအံၤ က့ၤလီၤ, လီၤခံတဖု, တၢ်ကိၢ်တၢ်ဒ်လဲၣ်, ပှၤဒီးဝံၤက့ၤလီၤ, က့ၤလီၤ, ပှၤညါပဒိပအီၣ်န့ၣ်လၢ တဖု, You okay? Daddy. Daddy. Wah. Wah. တကၠိဖိက့ၤလီၤနီၤ, အလိာ်ကွဲလီၤ, ကသုးသီတၢ်ကိးတၢ်ခဲ ကသုးသီကိးတၢ်စိမိၣ်ထလၢန့ၣ်, က့ၤလီၤနီၤ, က့ၤလီၤ သီရိဘၢတဲဖးလၢက့ၤလီၤ, အီၣ်ဒီးအဝံၤလံ က့ၤလီၤ က့ၤလီၤ. က့ၤလီၤ က့ၤလီၤ ပှၤဘိညါနီၤန့ၣ်, လၢန့ၣ်ပကးလီၤ ဖိလၢကဒီး, က့ၤလီၤ, အဘျဲ, က့ၤလီၤလၢခံဘျီ က့ၤတုၤဒဲးလီၤ, က့ၤတုၤဒဲးလီၤ, ကဒိကွၢ်လၢကျဲ, က့ၤကွၢ်ဒီးလၢမူခိၣ်, ဒံကဒါ, မူခိၣ်တၢ်, ဒံကဒါ.